လံာ်စီဆှံလၢယဃုထၢန့ၢ်မုၢ်ကၢၢ်န့ၣ် မ့ၢ်ဝဲဒၣ် ယဲၢ်မိၤၡ့အဆၢဒိၣ် 10 အဆၢဖိ 19 တုၤလၢ 20 န့ၣ်လီၤ. လံာ်စီဆှံတဆၢဖဲလၢစီၤမိၤၡ့တချုးသံအခါ အဝဲန့ၣ် ကိးဖှိၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ဒီးသိၣ်လီၤသီလီၤဝဲဒၣ် လၢအဝဲသ့ၣ်တဖၣ်န့ၣ် ကဒိကနၣ် မၤလၢပှဲၤဝဲဒၣ်ကစၢ်ယွၤအတၢ်မၤလိာ်သ့ၣ်တဖၣ်လၢ ကဘၣ်အိၣ်မူပိာ်ထွဲဝဲအခံန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ် ပမ့ၢ်ကွၢ်န့ၣ် အဝဲသ့ၣ်အါတက့ၢ်ဃုထၢတၢ်သံ, ဃုထၢတၢ်သံလီၤ. ဖဲလၢစီၤမိၤၡ့န့ၣ် အဝဲလဲၤထုးထီၣ်ပှၤအံၣ်စရ့လးဖိ ဟဲက့ၤထီၣ်ဝဲဝံၤ လၢခီပီၣ်လဲၣ်ဝံၤလံ, ပကတဲလဲၣ် လၢပှၢ်မုၢ်ကနၢအပူၤ ဖဲလၢစီၤမိၤၡ့န့ၣ် အဝဲ လဲၤကတိၤတၢ်ဒီးကစၢ်ယွၤလၢကစၢၢ်ဒီခိၣ် အဆၢကတီၢ်န့ၣ် ဖဲန့ၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲဒၣ် တ့ထီၣ်ဝဲဒၣ်နွါထူ ဒီးဘါဝဲဒၣ်. ဖဲန့ၣ်အဆၢကတီၢ်န့ၣ် ကစၢ်ယွၤန့ၣ်ထံၣ်ဝဲဒၣ် ကစၢ်ယွၤန့ၣ် အသးဒိၣ်ထီၣ် သးကဲထီၣ်, သးကဲထီၣ်ဘျီဒ်န့ၣ် ကစၢ်ယွၤစံးဘၣ်ဒီးစီၤမိၤၡ့က့ၤလီၤ ဒီးနပှၤဂီၢ်မုၢ်ဆၢထၢၣ်န့ၣ် ပကတဲလဲၣ် ဖောက်ပြန် အံၤနီၤ, လၢပယီၤကျိာ်တဲလၢ ဖောက်ပြန်. အဃိသတးန့ၣ် တမ့ၢ်လၢသ့ၣ်ညါကစၢ်ယွၤလၢအဆှၢဘၣ်. အဝဲတဂၤန့ၣ် ဘါဝဲဒၣ်နွါထူန့ၣ် တဲဒၣ်လၢကစၢ်ယွၤဝဲန့ၣ် လၢဟဲအုၣ်က့ၤခီၣ်က့ၤပှၤလၢ ကီၢ်အဲၤကူပတူးဖိလီၤ. အဝဲန့ၣ် တမ့ၢ်တသ့ၣ်ညါဝဲဒၣ်ကစၢ်ယွၤတံၢ်နီၢ်ဘၣ်. အဃိသတးန့ၣ် ကစၢ်ယွၤမၢလီၤဝဲဒၣ်စီၤမိၤၡ့ဟဲက့ၤလီၤဒီး သိၣ်လီၤသီလီၤဝဲဒၣ် ပှၤလၢအဘူၣ်ထီၣ်ဘါထီၣ်ဝဲဒၣ် အန့ၣ်န့ၣ် တၢ်ဂီၤဆၢထၢၣ်န့ၣ် စီၤမိၤၡ့နာ်က့ ဟဲက့ၤလီၤန့ၣ် ဟဲက့ၤစိာ်ဝဲဒၣ်တၢ်မၤလိာ်အဘီ 10 လၢလၢၢ်ဘ့ၣ်ဘၣ်ခံဘ့ၣ်, ဟဲက့ၤဒီးထံၣ်ဝဲဒၣ်လၢ ပှၤဆၢထၢၣ်န့ၣ် ဂဲၤကလံၣ် ဒီးဘါဝဲဒၣ် နွါထူတၢ်ဂီၤတၢ်ဖီၣ်အဃိဒီး အဝဲအသးဒိၣ်ထီၣ် ဘျီဒ်န့ၣ် အဝဲဒၣ်တ့ၢ်လီၤဝဲဒၣ် တၢ်မၤလိာ်အဘီ 10 လၢလၢၢ်ဘ့ၣ်ဘၣ်ခံဘ့ၣ်န့ၣ် တဲဒၣ်သ့ၣ်ဖးဝံၤလီၤ, သ့ၣ်ဖးဝံၤလီၤဒ်န့ၣ် သးထီၣ်ဝဲဒၣ်, ဘျီဒ်န့ၣ် တဲဝဲဒၣ်ဒ်လဲၣ်န့ၣ် တဲဒၣ်ပှၤဂီၢ်မုၢ်ဆၢထၢၣ်န့ၣ် အဝဲန့ၣ် တတဲဝဲဒၣ်လၢ သုကအိၣ်လၢယဘဲကၤမ့ၢ် သုကအိၣ်လၢသုဘဲကၤ တတဲဝဲဒ်န့ၣ်ဘၣ်. တဲဝဲဒၣ်လၢ သုကအိၣ်လၢကစၢ်ယွၤတကပၤမ့ၢ် မတၤကအိၣ်လၢကစၢ်ယွၤတကပၤလဲၣ်မး. အဝဲန့ၣ်ဟ့ၣ်ဝဲဒၣ်တၢ်ဃုထၢ, ဖဲန့ၣ်န့ၣ် ပကထံၣ်ဘၣ်လၢဟ့ၣ်ဝဲဒၣ်တၢ်ဃုထၢ, ဘၣ်ဆၣ် မ့မ့ၢ်လၢပှၤလ့ၤဝံဖိဆၢထၢၣ်န့ၣ် အဝဲအိၣ်ဝဲဒၣ်လၢကစၢ်ယွၤတဘဲကၤ, ဘျီဒ်န့ၣ် စီၤမိၤၡ့တဲဝဲဒၣ်လၢ ပှၤလၢအတအိၣ်လၢကစၢ်ယွၤတဘဲကၤန့ၣ် တဲဒၣ်မ့ၢ်ကျီသံဝဲဒၣ်, ဖဲန့ၣ်အခါန့ၣ် ကျီဝဲဒၣ်န့ၣ် ကျီသံဝဲန့ၣ် ဖဲန့ၣ်ပှၤသံအဂၤ 3000 ဒီးတဲဒၣ်. အဃိသတးပကထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် ဃုထၢဝဲဒၣ်တၢ်သံ, အဃိသတးန့ၣ် ဖဲန့ၣ်န့ၣ် ပကထံၣ်ဘၣ်လၢအဝဲသံဝဲဒၣ်အဂၤ 3000. အဃိသတးန့ၣ် မ့ၢ်ဘၣ်လၢလံာ်စီဆှံလၢ တဲဝဲန့ၣ် စီၤမိၤၡ့န့ၣ် တချုးသံအခါန့ၣ် မၢလီၤတ့ၢ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ဃုထၢတၢ်မူ ဒ်သိးသုကမူ ဒီးသုချံသုသၣ်ကမူ, အန့ၣ်န့ၣ် မၢလီၤဝဲဒၣ်. အဃိသတးန့ၣ် ကစၢ်ယွၤန့ၣ် အဲၣ်ဒိးလၢပဃုထၢတၢ်မူလီၤ. ဘၣ်ဆၣ်သနာ်က့န့ၣ် ဟ့ၣ်ဝဲတၢ်ခွဲးတၢ်ယာ်လၢလၢပှဲၤပှဲၤလီၤ. နဃုထၢတၢ်သံသ့, ဃုထၢတၢ်မူသ့. အဃိသတးန့ၣ် လံာ်စီဆှံဝဲအံၤန့ၣ် ပကမၤလိလီၤတၢ်ဂ့ၢ်ဖိခံဘီလီၤ. ခိၣ်တီဒ်န့ၣ်ကမ့ၢ်ဒၣ်တၢ်ဃုထၢလီၤ. ဘၣ်ဆၣ်သနာ်က့လၢပိာ်ထွဲထီၣ်အခံလၢတၢ်ဂ့ၢ်ဖိန့ၣ်ကအိၣ်ခံဘီ, လၢပကဃုထၢတၢ်မူတဘီ ဒီးပကဃုထၢတၢ်ဆိၣ်ဂ့ၤတဘီန့ၣ်လီၤ. အဃိသတးန့ၣ် ပကလဲၤလၢတၢ်ဃုထၢတၢ်ဆိၣ်ဂ့ၤလၢညါ, ဃုထၢတၢ်ဆိၣ်ဂ့ၤလၢညါလီၤ. အဃိသတးန့ၣ် ဒ်သိးပကဃုထၢတၢ်ဆိၣ်ဂ့ၤန့ၣ် ပကဘၣ်မၤမနုၤလဲၣ်, ပကဘၣ်ကစၢ်ယွၤအကလုၢ်ကထါ ကစၢ်ယွၤတၢ်မၤလိာ်န့ၣ်အိၣ်ဒ်လဲၣ်, ပကထံၣ်ဘၣ်အိၣ်အါမးလီၤ. အဒိ ဒ်သိးပကဘၣ်ဆိၣ်ဂ့ၤအဂီၢ်န့ၣ် တၢ်လၢပကဘၣ်မၤန့ၣ်အိၣ်ဝဲဒၣ်အါမး ကတဲဒ်လဲၣ်, တၢ်သးဆိ, ပမ့ၢ်မၤတၢ်သးဆိ ဒ်န့ၣ်န့ၣ် ပကဘၣ်ဆိၣ်ဂ့ၤ, ဒီးပမ့ၢ်ဟ့ၣ်တၢ်ဆံဆဲၣ်ပူန့ၣ် ပကဘၣ်ဆိၣ်ဂ့ၤ, တၢ်ဆိၣ်ဂ့ၤလၢပကဘၣ်မၤန့ၣ်အိၣ်အါမး, ဘၣ်ဆၣ်သနာ်က့ ယကတဲဒၣ်ထဲတဘီလီၤ, ယကတဲဒၣ်ထဲတဘီလီၤ လၢပဃုထၢတၢ်ဆိၣ်ဂ့ၤန့ၣ်လီၤ. အဃိသတးန့ၣ် လၢပကဃုထၢတၢ်ဆိၣ်ဂ့ၤန့ၣ် တၢ်လၢပဘၣ်မၤန့ၣ် ပကဘၣ် တၢ်မၤလိာ် လၢတၢ်မၤလိာ်အဘီ 10 အကျါန့ၣ် တၢ်မၤလိာ်တဘီလၢအမ့ၢ်ဝဲဒၣ် ယယီၢ်နမိၢ်ဒီးနပၢ်တက့ၢ်. အဝဲန့ၣ် တဘီဖိလီၤ. ပကဃုထၢတၢ်ဆိၣ်ဂ့ၤန့ၣ် ပကမၤလိဒၣ် တၢ်ဂ့ၢ်ဖိထဲတဘီလၢပကယယီၢ်ပမိၢ်ဒီးပပၢ်လီၤ. အဃိသတးန့ၣ် တၢ်ဝဲအံၤန့ၣ် မ့ၢ်စ့ၢ်ကီးတၢ်မၤလိာ်အဘီ 10 အကျါတဘီ, ပမ့ၢ်ကွၢ်လၢ လံာ်စီဆှံအသီတကတြူၢ်လၢအ့းဖ့းစူးအဆၢဒိၣ် 6 အဆၢဖိ 1 တုၤလၢ 3 နာ်က့ ပကထံၣ်ဘၣ်စ့ၢ်ကီးလၢ စီၤပီလူးအဝဲ တဲဝဲဒၣ်စ့ၢ်ကီးတၢ်မၤလိာ်တဘီဃီအံၤလီၤ. ဖိသၣ်သ့ၣ်ဧၢ, စူၢ်သုမိၢ်သုပၢ်လၢကစၢ်အပူၤတက့ၢ်. အဂ့ၢ်ဒ်အံၤ, တၢ်န့ၣ်မ့ၢ်အတီအလိၤလီၤ. ယယီၢ်နမိၢ်ဒီးနပၢ်တက့ၢ်. တၢ်န့ၣ်မ့ၢ်တၢ်မၤလိာ်အခီၣ်ထံးတဘီလၢအအိၣ်ဒီးတၢ်စံးပာ်လီၤ. ဒ်သိးနကဘီၣ်ထီၣ်ညီထီၣ်ဒီး နသးကကၢကခိးလၢဟီၣ်ခိၣ်န့ၣ်လီၤ. အဃိသတးန့ၣ် စီၤပီလူးစ့ၢ်ကီးတဲဝဲဒၣ် ဘၣ်ဃးလၢတၢ်မၤလိာ်အဘီ 10 လၢ ဘၣ်လၢပဘၣ်ယူးယီၣ်ပမိၢ်ပပၢ်. အဃိသတးန့ၣ် ပမ့ၢ် ယုၢ်ယီၣ်ပမိၢ်ပပၢ်န့ၣ် ပကဘၣ်ဆိၣ်ဂ့ၤလီၤ. အဃိသတးန့ၣ် ပတဲလၢ တၢ်ဆိၣ်ဂ့ၤကစၢ်ယွၤန့ၣ် ကစၢ်ယွၤန့ၣ် ပဃ့တၢ်ဆိၣ်ဂ့ၤလၢအအိၣ်ခဲခဲလီၤ. ကစၢ်ယွၤဧၢ ဆိၣ်ဂ့ၤယၤဒ်ဒ်န့ၣ် ဘၣ်ဆၣ်သနာ်က့ လၢလံာ်စီဆှံ 15 န့ၣ် ကစၢ်ယွၤန့ၣ်တဲဒၣ်လၢ ယပာ်လီၤတၢ်ဆိၣ်ဂ့ၤဒီးတၢ်ဆိၣ်အၢလၢသုမဲာ်ညါလံ. လိၣ်လီၤလၢပကဘၣ်ဃုထၢလီၤ. အခါလၢပဘၣ်မၤအပၢ်လီၤမ့ၢ်နီၤ တမ့ၢ်လၢကစၢ်ယွၤန့ၣ်ဆိၣ်ဂ့ၤဝဲဒံးဘၣ်. မ့မ့ၢ်လၢလံာ်စီဆှံ 15 န့ၣ်တဲဒၣ်လၢ ယပာ်လီၤတၢ်ဆိၣ်ဂ့ၤဒီးတၢ်ဆိၣ်အၢလၢသုမဲာ်ညါ အဃိသတးန့ၣ်ဃုထၢ အဃိသတးဒီး လၢပကဃုထၢတၢ်ဆိၣ်ဂ့ၤန့ၣ် ပကဘၣ်ယူးယီၣ်ပမိၢ်ဒီးပပၢ်န့ၣ်လီၤ. ပမ့ၢ်ကွၢ်လၢ 1 မိၤၡ့အဆၢဒိၣ် 9 အဆၢဖိ 18 ဒီးတုၤလၢ 27 န့ၣ် ပကထံၣ်ဘၣ်လၢ စီၤနိအၤ, စီၤနိအၤ အဝဲအိၣ်ဒီးအဖိခွါသၢဂၤ, စီၤနိအၤန့ၣ် အိၣ်ဒီးအဖိခွါသၢဂၤလီၤ. စီၤၡ့ၣ်, စီၤဃၣ်, စီၤယ့ဖသး သၢဂၤန့ၣ်လီၤ. တဲဝဲဒၣ်လၢတဘျီန့ၣ် စီၤနိအၤန့ၣ် အဝဲဒၣ်အီဝဲဒၣ်စပံးထံဒီး အဝဲဒၣ်ပကတဲလၢ အမဲာ်ဟံးလီၤနီၤ, အမဲာ်ဟံးဒီးမံဘၣ်အသး, အမဲာ်ဟံးဒီးတသ့ၣ်ညါလီၤက့ၤအသးဘၣ်, တသ့ၣ်ညါလီၤသး ဘၣ်ဆၣ်သနာ်က့န့ၣ် ဖဲန့ၣ်အဆၢကတီၢ်န့ၣ် တၢ်လၢစီၤဃၣ်န့ၣ် လဲၤထံၣ်ဝဲဒၣ်အပၢ်, လဲၤထံၣ်ဝဲဒၣ်အပၢ်လၢအိၣ်ဘ့ၣ်စ့, ဘၣ်ဆၣ်သနာ်က့န့ၣ် လံာ်စီဆှံပာ်ဖျါလၢတဖ့ၣ် တမၤဘၢဘၣ်, တမၤဘၢဝဲအဃိသတးဒီး အဝဲဟဲက့ၤလၢအဝဲၢ်ခံဂၤအအိၣ် ဒီးတဲပၠးဝဲဒၣ်အဝဲၢ်, ဒီးအဝဲၢ်ခံဂၤန့ၣ် လဲၤဝဲဒီးဖ့ၣ် မၤဘၢဝဲဒၣ်အပၢ် ပကတဲလၢအတၢ်မဲာ်ဆှးန့ၣ်လီၤ. ဘၣ်ဆၣ်သနာ်က့န့ၣ် ပကထံၣ်ဘၣ်လၢ scholar ဆၢဒဲး ပှၤကူၣ်ဘၣ်ကူၣ်သ့ဆၢဒဲးန့ၣ် တဲဝဲဒၣ်လၢ တၢ်လၢစီၤဃၣ်န့ၣ် ပှၤကူၣ်ဘၣ်ကူၣ်သ့န့ၣ် ခးမၤဝဲလီၤမ့ၢ်နီၤ, တဲဝဲ ကလဲၤမၤကမၣ်ဘၣ်ဝဲ မၤတရီတပါဘၣ်ဝဲ, အဃိသတးန့ၣ် အဝဲန့ၣ် ဟဲက့ၤဒီးတဲပၠးပၢ်လၢအအိၣ်ဘ့ၣ်စ့အဃိသတးန့ၣ်, အဃိသတးန့ၣ် တုၤမ့ၢ်စီၤနိအၤဂဲၤဆၢထၢၣ် ဖုသံနီၣ်တဘျီဃီန့ၣ် လၢအသ့ၣ်နီၣ်အသးတဘျီဃီန့ၣ် သ့ၣ်ညါဝဲဒၣ်လၢ အဖိခွါတဂၤအံၤန့ၣ် မၤအီၤဒ်န့ၣ်အဃိသတးန့ၣ် တဲဒၣ်လၢစိာ်ဃီၤဝဲဒၣ်အဖိခွါစီၤဃၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပကထံၣ်ဘၣ်လၢလံာ်စီဆှံပူၤ လၢအဝဲဒၣ်စိာ်ဃီၤဝဲန့ၣ် စိာ်ဃီၤဝဲဒၣ်လၢစီၤဃၣ်အဖိခွါစီၤကနၤဧၣ်, အဃိသတးဒီး ပကတဲလဲၣ် မ့ၢ်လၢစီၤဃၣ်န့ၣ် တပာ်ကဲအပၢ်ဘၣ်နီၤ, ပကတဲလဲၣ် တပာ်လုၢ်ပာ်ပှ့ၤ တပာ်ကဲအပၢ်, ပကတဲန့ၣ် အဃိသတးဒီး အဝဲန့ၣ်ဘၣ်တၢ်စိာ်ဃီၤ, အဃိသတးန့ၣ် အဝဲအစၢၤအသွဲၣ်န့ၣ် ကဲဘၣ်က့ၤဒၣ်အဝဲၢ်ခံဂၤန့ၣ်အကုၢ်, အဃိသတးဒီးပကထံၣ်ဘၣ်လၢ တၢ်စိာ်ဃီၤဘၣ်အီၤန့ၣ်လီၤ. အဃိသတးန့ၣ် အလီၢ်အိၣ်လၢပဘၣ်ပာ်ကဲပမိၢ်ပပၢ်န့ၣ်လီၤ. မ့ၢ်ခံဂၤတဂၤန့ၣ် ပကထံၣ်ဘၣ်လၢ 1 မိၤၡ့အဆၢဒိၣ် 27 အပူၤန့ၣ် ပကထံၣ်ဘၣ်လၢ စီၤအံၤစဲး, အဝဲစီၤအံၤစဲးန့ၣ် အဝဲအိၣ်ဒီးအဖိခွါခံဂၤ, စီၤအံၤစဲးန့ၣ် အဖိခွါအိၣ်ခံဂၤ အဝဲ စီၤအ့ၡီၤဒီးစီၤယၤကိာ်လီၤ. တၢ်လၢစီၤယၤကိာ်န့ၣ် သးလီဝဲဒၣ်တၢ်ဆိၣ်ဂ့ၤန့ၣ် ပကတဲလဲၣ် တုၤဒၣ်လဲာ်လၢအအိၣ်လၢအမိၢ်အဖၢပူၤကတည်းကန့ၣ် တချုးအိၣ်ဖျဲၣ် ကအိၣ်ဖျဲၣ်အဆၢဆၢန့ၣ် အဝဲဖီၣ်ဃာ်ဝဲဒၣ်အဝဲၢ်အခီၣ်ဒီးဟဲအိၣ်ဖျဲၣ်ထီၣ်တဲဒၣ်န့ၣ်, အဝဲန့ၣ် အဲၣ်ဒိးပကတဲလဲၣ် ဖိတၢ်လၢဖိဝဲၢ်ကိ တၢ်န့ၢ်သါန့ၣ် တၢ်ဆိၣ်ဂ့ၤန့ၣ် အါန့ၢ်ဒံးလၢ ဖိလၢအဂၤဆၢထၢၣ်န့ၣ် ခံစးဒံး. အဃိသတးန့ၣ် တၢ်လၢစီၤယၤကိာ်န့ၣ် အဲၣ်ဒိးသးလီတၢ်ဆိၣ်ဂ့ၤလၢအမိၢ်အဖၢကတည်းက, အဃိသတးန့ၣ် အဝဲဖီၣ်အဝဲၢ်အခီၣ်ဒီးအိၣ်ဖျဲၣ်ထီၣ်လီၤ. ဘၣ်ဆၣ်သနာ်က့န့ၣ် အဝဲန့ၣ်တမ့ၢ်ဖိဝဲၢ်ကိဘၣ်. ဘၣ်ဆၣ်သနာ်က့န့ၣ် တုၤဒၣ်လဲာ်သးလီတၢ်ဆိၣ်ဂ့ၤန့ၣ် စီၤယၤကိာ် စီၤအ့ၡီၤယၤဒီး အဝဲန့ၣ်တပာ်လုၢ်ပာ်ပှ့ၤဖိဝဲၢ်ကိအတၢ်န့ၢ်သါဘၣ် လၢတၢ်ဆိၣ်ဂ့ၤဘၣ်. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်လၢ ဖဲလၢ အဝဲတၢ်ဘှံးတၢ်တီၤအသး လဲၤလူၤအီၣ်တၢ် ဒီးဟဲက့ၤတၢ်ဘှံးတၢ်တီၤအသးအခါန့ၣ် သ့ၣ်ညါလၢ စီၤယၤကိာ်န့ၣ် ဖီအီၣ်ဝဲဒၣ်ကသူဒၣ်တၢ်နၢမူဘၣ်အီၤ အဲၣ်ဒိးအီၣ်ဝဲဒၣ် တဲဒၣ်လၢ ပဲဟင်းတစ်ခွက် မ့ၢ်နီၤ ပကတဲ. ဘၣ်ဆၣ်သနာ်က့န့ၣ် စီၤယၤကိာ်န့ၣ် တအဲၣ်ဒိးဒီအီၣ်ကလီဝဲဘၣ်. အဝဲတဲဝဲဒၣ် နမ့ၢ်ဟ့ၣ်ယၤနဖိဝဲၢ်ကိအလီၢ်န့ၣ် ယကဒီးနၤ. တၢ်လၢစီၤအ့ၡီၤန့ၣ် ဟဲက့ၤဒီးတၢ်ဘှံးတၢ်တီၤသး တဲဒၣ်ယကသံလီၤ ဘၣ်မနုၤဘၣ်မတၤ ဒီးအီၣ်စ့ၢ်ကီးယၤလီၤ ဖိဝဲၢ်ကိတၢ်န့ၢ်သါန့ၣ် ယကမၤမနုၤလဲၣ်. တၢ်ကတိၤဖိတဘီန့ၣ်နီၤ တၢ်ကတိၤဖိတဘီန့ၣ် အဝဲမၤဘၣ်ဒိကစၢ်ယွၤအသးလံ. အဃိသတးဒီး ဘၣ်ဆၣ်သနာ်က့ စီၤယၤကိာ်န့ၣ် သးလီတၢ်ဆိၣ်ဂ့ၤထဲလဲၣ်န့ၣ် လၢကဒီးဝဲန့ၣ် ဘၣ်ဆၣ်သနာ်က့န့ၣ် စီၤယၤကိာ်န့ၣ် ဟ့ၣ်ဝဲခွဲးဟ့ၣ်ယၤကစီဒီ ဘၣ်ဆၣ်သနာ်က့ကဘၣ် ကျိန်ဆိုဝဲဒၣ်မ့ၢ်နီၤ ပကဘၣ်ဆိၣ်တၢ်ဒီး စီၤယၤကိာ် လၢယတၢ်န့ၢ်သါ ယတၢ်ဆိၣ်ဂ့ၤလၢဖိဝဲၢ်ကိတၢ်ဆိၣ်ဂ့ၤန့ၣ် ယဟ့ၣ်နၤလံန့ၣ် အဝဲဘၣ်ဆိၣ်ဝဲဒံး. အဃိသတးဒီး ပသ့ၣ်ညါလၢစီၤယၤကိာ်န့ၣ် အဝဲန့ၣ်တၢ်ဆိၣ်ဂ့ၤန့ၣ်သးလီဝဲအဃိသတးဒီး အဝဲန့ၣ်ဃုကျဲဝဲဒၣ်မျိုးမျိုးလီၤနီၤ. အဃိသတးဒီးထီတလဲဝဲဒၣ် အဝဲၢ်ခွါအတၢ်ဆိၣ်ဂ့ၤ ဒီးပဲဟင်းတစ်ခွက်န့ၣ်လီၤ. အဃိသတးန့ၣ် ပမ့ၢ်ထံၣ်လၢတၢ်ဝဲအံၤန့ၣ် လၢပှၤတဲတၢ်အါဂၤဒီးအါမျိုးလီၤနီၤ. ပှၤလၢအဂၤမ့ၢ်တဲတၢ်လၢစီၤယၤကိာ်န့ၣ် ပှၤလီတၢ်ဖိလီၤ. အဃိသတးန့ၣ် ပှၤလီတၢ်ဖိလီၤ. ယသ့ၣ်နီၣ်တဘျီလၢယဖိသၣ်ခါ အန့ၣ်န့ၣ် ယတခွါ ခံတခွါဘၣ်နီၤ ပကတဲလၢသရၣ်မုၣ် မၤစၢ်လါဘၣ်နီၤ သရၣ်မုၣ် မၤစၢ်လါမုၣ် အဝဲအဝဲၢ်ခွါအဒိၣ်ကတၢၢ်လီၤ. အဝဲ ဟဲလၢယဖုအိၣ်, ဟဲလၢယဖုအိၣ်န့ၣ် တဲဒၣ်ဒီးအဖုဒီး တၢ်လၢလံာ်စီဆှံကိးပူၤန့ၣ်ဒီး တဲဝဲဒၣ်ဒီး ဃုာ်တဂ့ၤဘျၣ်တဂ့ၤ လီမ့ၢ်န့ၣ်အီၣ်ခဲလၢာ်လီၤဒီး အဝဲတဲဝဲဒၣ်ဒ်န့ၣ်ဘျီဒီး ယဖုတဲအီၤဒီး ယတထံၣ်မီၢ်လၢလံာ်စီဆှံကိးပူၤလဲၣ်, တဲဒၣ်အိၣ်ဒီး မ့ၢ်စံးန့ၣ် နပျးယၤလံာ်စီဆှံအဆၢဝဲန့ၣ်ဒီး တပျးဝဲတဘၣ်ဘၣ်. အဃိသတးဒီး အဃိသတးယထံၣ်က့ၤလၢ ယဖးက့ၤလံာ်စီဆှံဒီး ယမၤလိက့ၤလံာ်စီဆှံဝဲဘျီဒီး ကမ့ၢ်လၢကအဲၣ်ဒိးတဲဒၣ်စီၤယၤကိာ်လၢ်သ့နီၤ. စီၤယၤကိာ်န့ၣ် အဝဲလဲၤလီဝဲဒၣ်အပၢ် ဒီးမၤဒိးန့ၢ်က့ၤတၢ်ဆိၣ်ဂ့ၤခဲလၢာ်လီၤ. ဘၣ်ဆၣ်သနာ်က့န့ၣ် မ့ၢ်ကွၢ်လၢစီၤယၤကိာ်အတၢ်အိၣ်မူန့ၣ် အဝဲန့ၣ်လဲၤလီဝဲတဘူၣ်ဘၣ်. အမိၢ်မၢအလဲၤလီ, အမိၢ်မၢအလဲၤလီအဃိသတးန့ၣ် အဝဲဘၣ်လဲၤလီလီၤ. အဝဲန့ၣ်သးလီတၢ်ဆိၣ်ဂ့ၤန့ၣ် လီဝဲတဘူၣ်ဘၣ်. တဲဒၣ်လၢယပၢ်မ့ၢ်သ့ၣ်ညါလၢယၤန့ၣ် စီၤယၤကိာ်လီၤန့ၣ် ကဆိၣ်အၢယၤ, ကဆိၣ်အၢယၤလီၤ. အဃိသတးန့ၣ် အဝဲန့ၣ်ပျံၤတၢ်လီၤ. သးလီတၢ်ဆိၣ်ဂ့ၤဘၣ်ဆၣ်သနာ်က့ အဝဲပျံၤတၢ်လီၤ. ဘၣ်ဆၣ်သနာ်က့န့ၣ် အမိၢ်တဲအီၤ, နပၢ်မ့ၢ်ဆိၣ်ဃီၣ်နၤန့ၣ် တၢ်လၢတၢ်ဆိၣ်ဃီၣ်န့ၣ် မ်အလီၤဘၣ်ယလၢခဲလၢာ်လီၤ. အဝဲမိၢ်အတၢ်အဲၣ်ဘၣ်နီၤ, ပတဲမိၢ်အတၢ်အဲၣ်. ဘျီဒ်န့ၣ် ပကတဲလၢအဖုၣ်န့ၣ် စီၤယၤကိာ်န့ၣ် ဒိကနၣ်အမိၢ်အကလုၢ် ဒီးမၤဝဲဒ်သိးအမိၢ်တဲအီၤန့ၣ်လီၤ. အဃိသတးဒီးဒိးန့ၢ်ဘၣ်တၢ်ဆိၣ်ဂ့ၤ, ပကတဲလဲၣ် အဝဲပာ်ကဲအမိၢ်နီၤ, ဒိကနၣ်အမိၢ်အကလုၢ်, ပကတဲလၢ ဒိကနၣ်အမိၢ်အကလုၢ်အဃိသတးဒီး မၤဝဲဒ်အမိၢ်မၢအီၤအသိးဒီး ဒိးန့ၢ်ဘၣ်တၢ်ဆိၣ်ဂ့ၤလီၤ. အဃိသတးဒီး ပမ့မ့ၢ်ပှၤလၢအဒိကနၣ်မိၢ်ပၢ်ကလုၢ်န့ၣ် ပကဘၣ်ဆိၣ်ဂ့ၤန့ၣ်လီၤ. ဘၣ်ဆၣ်သနာ်က့န့ၣ် ပအဲၣ်ဒိးတဲဝဲဒၣ် တၢ်လီဝဲအံၤန့ၣ် ယနာ်လၢကမ့ၢ်တၢ်လီဝါလီၤ. လၢလံာ်စီဆှံအကိးအနံၤတခါဒ်တၢ်လီသူၣ်တခါ, တၢ်လီဒ်အိၣ်အဂၤဂၤလီၤနီၤ. တၢ်လၢ တဲဒၣ်လၢ ဝံအလၡါန့ၣ်အိၣ်ဒီးအပျဲၢ် စီၤက့ၤစံ, စီၤက့ၤစံနီၤ. စီၤက့ၤစံန့ၣ် အဝဲန့ၣ် ပကတဲလၢအဖုၣ်လီၤ. ဖဲလၢ သုးခိၣ်စီၤနၤအမၣ် အဝဲန့ၣ်ဟဲလၢ စီၤဝံအလၡါအိၣ်အခါန့ၣ် ဝံအလၡါမၢအတၢ်လဲၤလုၢ်ထံလၢ ထံကျိယၤဒ့ၣ် နွံဘျီ, နွံဘျီဝံၤဘျီန့ၣ် ဒီးအတၢ်ဆါဘျါ, ပကတဲလၢအတၢ်ဆါဘျါဝံၤန့ၣ် အဝဲဟဲစိာ်ဒၣ်တၢ်ထူးတၢ်တီၤလၢကဟ့ၣ်ဝဲဒၣ်ဝံအလၡါ, ဘၣ်ဆၣ်သနာ်က့ ဝံအလၡါတတူၢ်လိာ်အီၤဘၣ်. ဝံအလၡါတဲဒၣ်လၢ အဝဲန့ၣ်တမ့ၢ်အခါန့ၣ်ဘၣ်နီၤ, တတူၢ်လိာ်. ဘၣ်ဆၣ်သနာ်က့န့ၣ် ပကတဲလၢပန့ၣ် စီၤက့ၤစံ လၢအမ့ၢ်ဝဲဒၣ်ဝံအလၡါအပျဲၢ်န့ၣ် လဲၤလီဝဲဒၣ်ဒီးဟံးန့ၢ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်. အဃိသတးဒီး အတုၤမ့ၢ်ဟဲက့ၤဒီးဝံအလၡါစံးအီၤ, နမ့ၢ်နလဲၤလၢဖဲလဲၣ်. အဝဲန့ၣ်လဲၤလီဟံးန့ၢ်တၢ်ထူးတၢ်တီၤန့ၣ် ဝံအလၡါသ့ၣ်ညါဝဲခဲလၢာ်လီၤ. အဃိသတးဒီး ဝံအလၡါတဲအီၤလၢ အန့ၣ်န့ၣ် သုးခိၣ်စီၤနၤအမၣ် တၢ်ဆါအၢန့ၣ် မ်အလီၤဘၣ်လၢနလိၤခဲလၢာ်တက့ၢ်. အဃိသတးန့ၣ် တၢ်လီဝဲအံၤန့ၣ် မ့ၢ်ဒၣ်တၢ်လီသူလီၤ. အဃိသတးဒီး မ့ၢ်ကပတဲလၢဒ်သိးစီၤယၤကိာ်န့ၣ် အဝဲလဲၤလီအပၢ် ဘၣ်ဆၣ်သနာ်က့န့ၣ် ဒိကနၣ်အမိၢ် လုၢ်လီတၢ် ကြၢးလီဝဲလီၤ. အန့ၣ်တခါန့ၣ် ဘၣ်မနုၤအဃိသတးဒီး စီၤအ့ၡီၤန့ၣ် အဝဲန့ၣ်စိာ်တၢ်ဒီး အီၤဝံၤလံ မ့ၢ်လၢစီၤအ့ၡီၤနာ်က့ တအဲၣ်ဒိး တပာ်လုၢ်ပာ်ပှ့ၤ ဖိဝဲၢ်ကိအတၢ်န့ၢ်သါ အဃိသတးန့ၣ် အဝဲန့ၣ်ကြၢးလီပသ့ၣ်ညါလၢ မ့ၢ်ဒၣ်တၢ်လီဝါလီၤ. လၢယနာ်ဒ်ယနာ်ဒ်န့ၣ်လီၤ. မ့မ့ၢ်ဒ်သိးစီၤက့ၤဂ့ၤစံဒ်န့ၣ် မ့ၢ်တၢ်လီသူလီၤ. တဘျီဘျီန့ၣ် ပတဘၣ်ဟးလီဝဲညီလၢ ပတၢ်ထူးတၢ်တီၤကန့ၢ် အဃိသတးဒီး မ့မ့ၢ်ဒ်သိးစီၤက့ၤဂ့ၤစံဒ်န့ၣ် အဝဲလီတၢ်န့ၣ်ဒီး အဝဲအစၢၤအသွဲၣ်ဆၢန့ၣ်န့ၣ် ကဲထီၣ်တၢ်ဆါခဲလၢာ်လီၤ. အဃိသတးန့ၣ် ဒ်သိးတၢ်လီသူဒ်န့ၣ် ပသုတလီတဂ့ၤ. မ့မ့ၢ်လီပကလီလီၤတၢ်လီဝါဒ်သိးလၢ စီၤယၤကိာ်လီၤ. အဝဲန့ၣ်ဒိးန့ၢ်ဘၣ်တၢ်ဆိၣ်ဂ့ၤလၢလၢပှဲၤပှဲၤန့ၣ်လီၤ. အဝဲအံၤမ့ၢ်ဒၣ်တၢ်ဃုထၢ ပကတဲလဲၣ်တၢ်ဆိၣ်ဂ့ၤလီၤ. မ့မ့ၢ်ခံဘီတဘီလၢတၢ်ဃုထၢတၢ်မူန့ၣ် ပကဃုထၢအီၤဒ်လဲၣ်. မ့ၢ်လၢပှၤအံၣ်စရ့လးဖိသ့ၣ်တဖၣ်တဃုထၢတၢ်မူအဃိဒီး အဝဲသ့ၣ်ဘၣ်သံဘၣ်ပှၢ်အိၣ်ဝဲဒၣ်အါမး. ပမ့ၢ်ကွၢ်လၢ ယ့ဒ့ၣ်တၤသၣ်လီၢ်ဖဲလၢ လၢထံလၢသီ ကစၢ်ယွၤတ့လီၤဝဲဒၣ် ယ့ဒ့ၣ်တၤသၣ်လီၢ်ဒီး တ့လီၤဝဲဒၣ်တၢ်မူအသ့ၣ်အိၣ် ဒီးသ့ၣ်လၢအသ့ၣ်ညါတၢ်ဂ့ၤဒီးတၢ်အၢန့ၣ်အထူၣ်န့ၣ်အိၣ်. ဘၣ်ဆၣ်သနာ်က့ကစၢ်ယွၤမၢလိာ်ဝဲဒၣ် သ့ၣ်တထံၣ်လၢ သ့ၣ်ညါဒီးတၢ်ဂ့ၤတၢ်အၢအသၣ်န့ၣ်အီၣ်တဂ့ၤ. တုၤမ့ၢ်သုအီၣ်န့ၣ်သံဒီးသုကသံလီၤ. ဘၣ်ဆၣ်သနာ်က့န့ၣ် မိၢ်ဒိၣ်ပၢ်ဒိၣ်ခံဂၤန့ၣ် အဝဲဒၣ်ဃုထၢတၢ်သံလီၤ. အီၣ်ဝဲဒၣ်သ့ၣ်တထံၣ်န့ၣ်လီၤ. မ့ၢ်တဲလၢအပူၤန့ၣ် အဝဲဃုထၢဒၣ်တၢ်သံလီၤ. အဃိသတးဒီး ပှၤအံၣ်စရ့လးဖိသ့ၣ်တဖၣ်န့ၣ် တနီၤနီၤတဃုထၢတၢ်မူဘၣ်, ဃုထၢတၢ်သံအသိး, မိၢ်ဒိၣ်ပၢ်ဒိၣ်န့ၣ် လၢထံလၢသီန့ၣ် တဃုထၢတၢ်မူဘၣ်, ဃုထၢတၢ်သံလီၤ. ကဲ ခဲအံၤပဝဲပှၤခရံာ်ဖိသ့ၣ်တဖၣ် ပတဲလၢပစူၢ်က့ၤနာ်က့ၤကစၢ်ခရံာ်လီၤ. မ့ၢ်ပဃုထၢတၢ်မူ, အန့ၣ်မ့ၢ်ဒၣ်ပဃုထၢတၢ်မူလီၤ. ပဃုထၢတၢ်မူလီၤ. ဘၣ်ဆၣ်သနာ်က့န့ၣ် ပအိၣ်မူဒ်ကစၢ်ခရံာ်တၢ်မၤလိာ်အသိးဧါ. အနီၢ်နီၢ်န့ၣ် ပကဘၣ် ပကဘၣ်အိၣ်မူဒ်ကစၢ်ခရံာ်မၤလိာ်တ့ၢ်ပှၤအသိးန့ၣ်လီၤ. အဝဲန့ၣ်မ့ၢ်ပဃုထၢတၢ်မူလၢပစူၢ်က့ၤနာ်က့ၤကစၢ်ခရံာ်လီၤ. တုၤပတဲလၢပမ့ၢ်ပှၤစူၢ်က့ၤနာ်က့ၤတၢ်န့ၣ် ပတၢ်နာ်မ့ၢ်ဒ်လဲၣ်တကလုာ်လဲၣ်, ပတၢ်နာ်မ့ၢ်ဒ်လဲၣ်တကလုာ်လဲၣ်. အဃိသတးဒီး စီၤပီလူးအံၤန့ၣ်တဲဝဲဒၣ် ခီဖျိလၢပစူၢ်က့ၤနာ်က့ၤတၢ်အဃိသတးန့ၣ် ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ, တမ့ၢ်လၢပတၢ်ဂ့ၤတၢ်ဝါအဃိဘၣ်. အန့ၣ်မ့ၢ်ဒၣ်တၢ်ယိယိလီၤ. အဃိသတးဒီး ပစူၢ်က့ၤနာ်က့ၤတၢ်ယိယိဖိလီၤ. ဘၣ်ဆၣ်သနာ်က့ ပဒိးန့ၢ်ဂၤတၢ်အုၣ်က့ၤခီၣ်က့ၤလီၤ. မ့မ့ၢ်စီၤယၤကိာ်အံၤန့ၣ်တဲဝဲဒၣ် တၢ်နာ်လၢတအိၣ်ဒီးတၢ်မၤန့ၣ် မ့ၢ်တၢ်သံလီၤ. အဃိသတးန့ၣ် မ့ၢ်အဝဲန့ၣ်တၢ်မၤမနုၤလဲၣ်. ကစၢ်ခရံာ်အံၤန့ၣ်စံးဝဲဒၣ်လၢ ပှၤလၢအစူၢ်က့ၤနာ်က့ၤယၤန့ၣ် သံဘၣ်ဆၣ်ဒီးကမူဝဲလီၤ. အဃိသတးဒီးလၢပတၢ်စူၢ်တၢ်နာ်န့ၣ် မ့ၢ်တၢ်စူၢ်တၢ်နာ်ဒ်လဲၣ်တကလုာ်လဲၣ်နီၤ. တၢ်စူၢ်တၢ်နာ်န့ၣ် မ့ၢ်ကွၢ်န့ၣ် အပတီၢ်ဖိန့ၣ် လၢကလၤဝါကျိာ်န့ၣ် ကအိၣ်သၢပတီၢ်. တၢတပတီၢ်န့ၣ် တဲဝဲဒၣ်လၢ belief, တၢ်လၢ belief ဆိုတာ အကြောင်းအရာတစ်ခုကို မှန်တယ်လို့ သဘောပေါက်ယုံကြည်ခြင်း အဃိသတး တၢ်လၢ belief အဆင့်လီၤနီၤ, belief န့ၣ် တဲဒၣ်တၢ်လၢပထံၣ်အီၤလၢဒ်သိး အဒိဒီးပမ့ၢ်ထံၣ်တၢ်အၢၣ်ဟဲန့ၣ် မူခိၣ်ကစူၤလီၤ, ပနာ်လၢမူခိၣ်ကစူၤလီၤ. အန့ၣ်တဲဒၣ်လၢ belief. ဒီးမ့မ့ၢ်လၢ faith, faith ကဒီး တဲဒၣ် အပတီၢ်န့ၣ်ထီၣ်န့ၢ်ဒ် belief ဒံး, တၢ်လၢပတထံၣ်ဘၣ်အီၤသ့ၣ်တဖၣ်န့ၣ် ပနာ်အီၤလၢ ပကတဲလဲၣ် ဘာမှမမြင်ရသေးတဲ့အရာတွေဟာ အပြည့်အဝယုံကြည်ခြင်း တၢ်လၢ အဒိဒ်သိးပနာ်လၢကစၢ်ယွၤန့ၣ်အိၣ်ဝဲလီၤ. အန့ၣ်ဝဲပတၢ်နာ် ပတထံၣ်ဘၣ်ဘၣ်, အန့ၣ်ပတၢ်နာ်ဒ်န့ၣ်စ့ၢ်. ဒီးမ့မ့ၢ်ဒ်သိးလၢ trust အန့ၣ် အဝဲန့ၣ် အပတီၢ်ထီကတၢၢ်လီၤ. ဒ်သိး trust in the Lord with all your heart အဒိဒ်သိး သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒ်သိးတၢ်နာ်ဝဲန့ၣ်န့ၣ် မ့ၢ်ပတၢ်အိၣ်ဆီဒီးဧါ. ပမ့ၢ်ကွၢ်ဒ်သိး အဝဲန့ၣ်တၢ်နာ်ဝဲန့ၣ် ပမ့ၢ်ကွၢ်ဒ်သိးလၢ စီၤဒၤနံးယ့လး ဒီးစီၤမ့ၡး, ပှၤသၢဂၤန့ၣ် အမံၤယသးပနီၣ်, မ့ၡး, အဘၤဒ့နံကိၣ်, ၡၤဒြး, မ့ၡး, အဘၤဒ့နံကိၣ်, လၢပယီၤကျိာ်န့ၣ် တဲန့ၣ် ပှၤသၢဂၤန့ၣ် ဒီးပှၤလွံၢ်ဂၤန့ၣ်လီၤ. အဝဲအတၢ်နာ်န့ၣ် ပကတဲလဲၣ်လၢ trust အပတီၢ်လီၤ. ပကတဲလဲၣ် တၢ်ဂီၤတၢ်ဖီၣ်န့ၣ် စီၤပၤမၢအဘါနာ်က့တဘါဝဲဘၣ်. အဝဲကတဲလဲၣ် အးလီၤအသးလၢ ကစၢ်ယွၤစုပူၤလၢအတၢ်နာ်လၢကစၢ်ယွၤန့ၣ် အးလီၤဝဲခဲလၢာ်ခဲဆ့လီၤ. အဝဲတၢ်နာ်အပတီၢ်ဝဲန့ၣ်န့ၣ် ထီကတၢၢ်နီၤ. ပကတဲလဲၣ် စိတ်နှလုံးအကြွင်းမဲ့နှင့် ကိုးစား, မ့ၢ်သံနာ်က့ ကသံမစါ. အဃိသတးန့ၣ် သ့ၣ်ညါဝဲကစီဒီလၢပကတၢနုာ်အီၤလၢ မ့ၣ်အူပူၤလီၤ. ဘၣ်ဆၣ်သနာ်က့န့ၣ် အဝဲန့ၣ် တၢ်နာ်ဝဲန့ၣ်န့ၣ် တမၤဟါမၢ်ဝဲနီတစဲးဘၣ်. ဒ်သိး စီၤဒၤနံးယ့လးနာ်က့ဒ်န့ၣ်လီၤ. သ့ၣ်ညါလၢပကတၢနုာ်အီၤလၢခ့ယုၢ်ကပိာ်ပူၤလီၤ. ဘၣ်ဆၣ်သနာ်က့န့ၣ် အတၢ်နာ်န့ၣ် တမၤလီၤမၢ်နီတစဲးဘၣ်. အဝဲန့ၣ်န့ၣ်မ့ၢ်ဒၣ်လၢ trust အပတီၢ်လီၤမ့ၢ်နီၤ. အဃိသတးဒီး ပတဲလၢပနာ်ကစၢ်ခရံာ်လံ. အဃိသတးန့ၣ် မ့ၢ်ပတၢ်နာ်န့ၣ်အပတီၢ်အိၣ်ထဲလဲၣ်နီၤ. အဃိသတးန့ၣ် အိၣ်ဒၣ်လၢပဝဲတဂၤဒီးတဂၤပဖီခိၣ်လီၤ. အဃိသတးဒီး ပတဲလၢပနာ်ကစၢ်ခရံာ်န့ၣ် ပတၢ်အိၣ်မူတဘျီဘျီတခီနီၤ, ပအိၣ်မူဒၣ် တဘျီဘျီန့ၣ် တနီၤနီၤပှၤန့ၣ် ပကတဲလဲၣ် တၢ်နာ်ယိယိဖိ, ပကတဲလၢတၢ်နာ်ယိယိဖိလၢ တဲဝဲဒၣ်လၢ ပဝဲန့ၣ် ပမ့ၢ်ဒၣ်ပှၤတၢ်ဒဲးဘးဖိလီၤ. အဃိသတးဒီးန့ၣ် ပကတဲလဲၣ် ပနာ်ကစၢ်ခရံာ်လီၤ. ကစၢ်ခရံာ်န့ၣ် ဟဲအုၣ်က့ၤခီၣ်က့ၤပှၤတၢ်ဒဲးဘးဖိလီၤ. ဘၣ်ဆၣ်သနာ်က့န့ၣ် အဝဲတဲဝဲဒ်န့ၣ် ဘၣ်ဆၣ်သနာ်က့ အဝဲန့ၣ် အိၣ်မူဒၣ်လၢတၢ်ဒဲးဘးပူၤလီၤ. တအိၣ်မူလၢတၢ်ဘျုးတၢ်ဖှိၣ်အပူၤဘၣ်. အဃိသတးဒီး စီၤပီလူးတဲဒၣ်လၢ ပမ့ၢ်တအိၣ်မူလၢတၢ်ဘျုးတၢ်ဖှိၣ်အပူၤန့ၣ် ကဘၣ်တၢ်ဒီးတဲာ်တၢ်ပဲာ်တဲာ်ကွံာ်ပှၤန့ၣ်လီၤ. အဃိသတးဒီး ပကတဲလဲၣ်လၢ ဒ်ပမ့ၢ်ပှၤစူၢ်က့ၤနာ်က့ၤကစၢ်ခရံာ်အသိးန့ၣ် ပမ့ၢ်တမ့ၢ်လၢပတၢ်ဂ့ၤတၢ်ဝါအဃိဘၣ်, ခီဖျိလၢပတၢ်နာ်အဃိလီၤ. ပတၢ်နာ်ဝဲန့ၣ်န့ၣ် ကမ့ၢ်ဒၣ်လၢကစၢ်ယွၤတၢ်သးကညီၤ, ပကဘၣ်အိၣ်လၢကစၢ်ယွၤတၢ်သးကညီၤ ကစၢ်ယွၤအဘျုးအဖှိၣ်အပူၤန့ၣ်လီၤ. အဃိသတးဒီး ပသုမ့ၢ်ပှၤလၢလူၤဖဲသးမၤဖဲတၢ်တဂ့ၤ, ပကအိၣ် မ့ၢ်ကမ့ၢ်ဒၣ်တၢ်နာ်ယိယိဖိလၢအိၣ်မူလၢ တၢ်ဘျုးတၢ်ဖှိၣ်ဒီးတၢ်သးကညီၤအပူၤယိယိဖိန့ၣ်လီၤ. အဃိသတးဒီး တဘျီဘျီပဝဲပှၤခရံာ်ဖိန့ၣ် တမ့ၢ်လၢ ပတအိၣ်မူလၢတၢ်ဘျုးတၢ်ဖှိၣ်ကိးဂၤဒဲးဘၣ်. တဘျီဘျီန့ၣ် ပအိၣ်မူလၢတၢ်ဒဲးဘး ဒ်သိး ပကတဲလဲၣ် ပမၤတၢ်ဒဲးဘးန့ၣ် ပဆိကမိၣ်သးလၢ တမ့ၢ်တၢ်ဒဲးဘးဘၣ်. အဃိသတးန့ၣ် ဒ်န့ၣ်စ့ၢ်န့ၣ်အိၣ်, အဃိသတးန့ၣ် လၢကစၢ်ခရံာ်ဟ့ၣ်ဒိဟ့ၣ်တဲာ်ဝဲဒၣ်လၢ နောက်ဆုံးကျည်ဆံ, ပကတဲလၢ နောက်ဆုံးကျည်ဆံ ဒ်န့ၣ်ကမ့ၢ်ဒၣ် တၢ်ပီၢ်ယၢ်လီၤက့ၤသးလီၤ. အဃိသတးန့ၣ် ပမ့ၢ်တမ့ၢ်လၢ ပဝဲသ့ၣ်တဖၣ်နီၤ, ပဝဲသ့ၣ်တဖၣ်ဒ်န့ၣ် ပမ့ၢ်ဒၣ်ပှၤလၢအိၣ်လၢကစၢ်ယွၤအဘျုးအဖှိၣ် တၢ်သးကညီၤပူၤလီၤ. တနီၤနီၤဒ်န့ၣ် မ့မ့ၢ်အိၣ်လၢ တၢ်ဒဲးဘးအပူၤန့ၣ် နောက်ဆုံးကျည်ဆံန့ၣ် ကမ့ၢ်ဝဲဒၣ်တၢ်ပီၢ်ယၢ်လီၤက့ၤသးလီၤ. အဃိသတးဒီး ကစၢ်ယွၤန့ၣ် ဟ့ၣ်ဝဲခွဲးဟ့ၣ်ယာ်ပှၤလၢ ပကဘၣ်ပီၢ်ယၢ်လီၤက့ၤပသးန့ၣ် အန့ၣ်မ့ၢ်ဒၣ်ကစၢ်ယွၤအဘျုးအဖှိၣ်လီၤ. အဃိသတးဒီးပှၤလၢ အအိၣ်မူလၢတၢ်ဒဲးဘးအပူၤန့ၣ် မ့ၢ်ဒၣ်ပကဘၣ်အိၣ်ဒီးတၢ်ပီၢ်ယၢ်လီၤက့ၤသးလီၤ. အဃိသတးဒီး ဒ်သိးပဒဲဒံးတဲဝဲလီၤ, တၢ်ပီၢ်ယၢ်လီၤက့ၤသးအစိကမီၤ, တၢ်ပီၢ်ယၢ်လီၤက့ၤသးအစိကမီၤန့ၣ်မ့ၢ်ဒၣ် တၢ်ဃုထၢတၢ်မူလီၤ. လၢကစၢ်ခရံာ်ဟ့ၣ်ဒိဟ့ၣ်တဲာ်ဝဲဒၣ်လၢဖိသဒါ မ့ၢ်ထံၣ်အီၤလၢ ဖိသဒါန့ၣ် အဝဲန့ၣ် ဂဲၤဆၢထၢၣ်ဒီး ဟဲက့ၤဆူအပၢ်အိၣ်, အပၢ်တဲအီၤလၢယဖိအံၤ သံတ့ၢ်ဝဲ, ဒီးခဲကနံၣ်အံၤန့ၣ်ဒီးမူထီၣ်က့ၤလံ. ပသ့ၣ်ညါဘၣ်လၢဖိသဒါန့ၣ် ဃုထၢက့ၤတၢ်မူလၢတၢ်ပီၢ်ယၢ်လီၤက့ၤသးလီၤ. အဃိသတးဒီးဒိးန့ၢ်ဘၣ်က့ၤတၢ်မူလီၤ. အဝဲန့ၣ်ပာ်ဖျါထီၣ်ဝဲဒၣ် အဝဲန့ၣ်ကစၢ်ခရံာ်ဟ့ၣ်ဒိဟ့ၣ်တဲာ်ပှၤလီၤ. အဃိသတးန့ၣ် ပတဲလၢပတၢ်အိၣ်မူအပူၤန့ၣ် ပမ့တမ့ၢ်ပှၤလၢပီၢ်ယၢ်လီၤက့ၤသးန့ၣ် ပတဒိးန့ၢ်ဘၣ်တၢ်မူတသ့ဘၣ်. အဃိသတးကစၢ်ခရံာ်တဲတၢ်ကတိၤန့ၣ်လၢ ယဖိခွါအံၤသံတ့ၢ်ဝဲ ဒီးခဲအံၤန့ၣ်မူထီၣ်က့ၤဝဲ. အဃိသတးတၢ်သံဒီးတၢ်မူန့ၣ် ဖိသဒါဃုထၢက့ၤဝဲဒၣ်တၢ်မူ, ဘၣ်ဆၣ်တဘျီခါန့ၣ် ဃုထၢဝဲတၢ်သံလီၤ. ဘၣ်ဆၣ်သနာ်က့န့ၣ် ခီဖျိလၢ အဝဲန့ၣ်သ့ၣ်နီၣ်ပီၢ်ယၢ်လီၤက့ၤသးဒီးဃုထၢက့ၤတၢ်မူအဃိသတးဒီး အဝဲဒိးန့ၢ်ဘၣ်က့ၤတၢ်မူလီၤ. အဃိသတးန့ၣ် ပမ့ၢ်တဲလၢ မိၢ်ဒိၣ်ပၢ်ဒိၣ်ခံဂၤဃုထၢတၢ်သံလီၤ. ဖဲန့ၣ်အဆၢကတီၢ်န့ၣ် တပီၢ်ယၢ်လီၤက့ၤအသးဘၣ်. ပှၤအံၣ်စရ့လးဖိသ့ၣ်တဖၣ်န့ၣ် ဃုထၢတၢ်သံတနီၤ ဃုထၢတၢ်မူတနီၤ, ဒီးပမ့ၢ်လၢပဝဲပနီၢ်ကစၢ်န့ၣ် ပကဘၣ်ဃုထၢတၢ်မူလၢ နောက်ဆုံးကျည်ဆံ လၢကဘၣ်မ့ၢ်ဝဲဒၣ်တၢ်ပီၢ်ယၢ်လီၤက့ၤသးလီၤ. အဃိသတးလၢမုၢ်တနံၤအံၤ လၢတၢ်ဂ့ၢ်လၢအခိၣ်တီမ့ၢ်ဝဲဒၣ်တၢ်ဃုထၢန့ၣ် ပကဃုထၢတၢ်ဆိၣ်ဂ့ၤ ခီဖျိလၢ ပပာ် ယူးယီၣ်ပမိၢ်ဒီးပပၢ်, မ့မ့ၢ်တၢ်ဃုထၢတၢ်မူန့ၣ် ဃုထၢတၢ်မူန့ၣ် ကမ့ၢ်ဝဲဒၣ် တၢ်စူၢ်က့ၤနာ်က့ၤကစၢ်ခရံာ်, တၢ်ဒိကနၣ်ကစၢ်ခရံာ်အကလုၢ်, အိၣ်မူမၤထွဲဒ်ကစၢ်ခရံာ်မၤလိာ်ပှၤအသိး, ဒီးကစၢ်ခရံာ်လၢဟ့ၣ်ဒိဟ့ၣ်တဲာ်ပှၤဒ်သိးဖိသဒါလၢဟဲက့ၤလၢတၢ်ပီၢ်ယၢ်လီၤအသိးန့ၣ် ဒီးဒိးန့ၢ်ဘၣ်က့ၤတၢ်မူအသိးန့ၣ် အဝဲန့ၣ်မ့ၢ်သကိး တၢ်ဃုထၢတၢ်မူန့ၣ်လီၤ. မ်ကစၢ်သးဘိယွၤဆိၣ်ဂ့ၤက့ၤကလုၢ်ကထါ ဒီးတၢ်မ့ၢ်တၢ်တီ ဒီးပဝဲကိးဂၤဒဲးန့ၣ်တက့ၢ်. တၢ်ဘျုး.